ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဂီၤညါ ယအိၣ်ဒီးတၢ်ကစီၣ်ပိာ်ထွဲတခါ လၢယကတဲဂုာ်ကဒါက့ၤတံၤသကိးသ့ၣ်တဖၣ်တဘျီကဒီး ဖဲမဟါတနံၤ ယတဲဂုာ်တံၤသကိးသ့ၣ်တဖၣ်လံ လၢယိၤမုၣ်လဲၤလီၤတဲာ်သံဝဲဒၣ်လၢကၠီဝါလ့ လၢမဲၢ်တဝီအဟီၣ်ကဝီၤတဂၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး လီၤဂာ်ဘၣ်ယၤလၢပှၤထုးထီၣ်က့ၤဝဲဒၣ်အကၠိၣ်တန့ၢ်ဒံးဘၣ်. တဂီၤညါ ယဟံးန့ၢ်ကဒီးဝဲဒၣ်တၢ်ကစီၣ်လၢ AEC ASEAN News အဝဲကွဲးလီၤတၢ်ကစီၣ်ခိၣ်တီတဲဝဲ นายอำเภอท่าสองยาง ร่วม สภ.แม่เมย และกู้ภัย เร่งเก็บกู้นักท่องเที่ยวจากเหว เช้าวันนี้ အဝဲန့ၣ်မ့ၢ်တၢ်ကစီၣ်ခိၣ်တီတဲဝဲဒၣ်လၢ ท่าสองยาง ကီၢ်ဆၣ်ခိၣ် ပၣ်ဃုာ်ဒီးမဲၢ်တဝီပၢၤကီၢ်သ့ၣ်တဖၣ် ဒီးပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် တဲဝဲဒၣ် အဝဲကလဲၤထုးထီၣ်က့ၤဝဲဒၣ်ပှၤပိာ်မုၣ်လၢအလီၤတဲာ်သံတဂၤအကၠိၣ်ဖဲတၢ်တဂီၤညါအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ အနီၢ်ကီၢ်န့ၣ်ဒုး ပှၤဂုာ်ကျဲးစၢးလၢမဟါတနံၤသီတနံၤကျၢၤလံ တန့ၢ်ဒံးဘၣ်. အနီၢ်ကီၢ်န့ၣ်ဒုး တၢ်ကီတၢ်ခဲအိၣ်တခါလီၤ. လၢကဘီယူၤမ့ၢ်ချုးဒုး ယဆိကမိၣ်သး မ့ၢ်တၢ်လၢအညီဖးဒိၣ်ညါ ဘၣ်မတၤလဲၣ် ပှၤကၠိၣ်န့ၣ် တၢ်လီၤတဲာ်လၢကွးပူၤဝဲ အဃိသတးဒီးတၢ်တဆံတၢ်တဆဲးန့ၣ် နလဲၤလီၤမးန့ၣ် ကီကတုာ်ဒံး အဃိသတးဒီး နကဘၣ်ထုးထီၣ်ကဒါက့ၤပှၤကၠိၣ်တဂၤန့ၣ် မ့ၢ်တၢ်လၢအကီ အဃိန့ၣ် ကဘီယူၤမ့ၢ်အိၣ်န့ၣ်ဒီး နကဲလီၤပျံၤဖးထီန့ၣ် ပှၤလဲၤတုၤလီၤဒီး ပှၤကၢထီၣ်ဒီးကဘီယူၤ ကၠီၤထီၣ်ဒီးညီကီၢ်ကံၢ်လီၤ မ့မ့ၢ်ကန့ၣ် ဘၣ်ဆၣ်ကဘီယူၤတချုးဘၣ်ဃီန့ၣ်ဒီး တၢ်ကွၢ်စးဖးဒိၣ်ညါ တၢ်ကစီၣ်န့ၣ်ဒီး ကွဲးဝဲဒၣ် ကကးအံၤ တဲဝဲဒၣ် ဖဲတၢ်တနံၤညါအံၤ 26 12 2025 န့ၣ် မဲၢ်တီအကီၢ်ဆၣ်ခိၣ်အမံၤလၢ กันตพงษ์ พิพัฒน์มนตรีกุล အဝဲဒၣ်ပာ်ဖျါထီၣ်ဝဲဘၣ်ဃးဒီးတၢ်ပိာ်မုၣ်လၢလဲၤလီၤတဲာ်သံတဂၤ အဂ့ၢ်အကျိၤ တဲဝဲဒၣ်လၢခါခါအံၤခီန့ၣ် လၢမဲၢ်တီန့ၣ်ဒီး လၢပၢပြးတကပၤ ဖီၣ်လီၤဝဲဒၣ်သးစုဒီးမဲၢ်တဝီပၢၤကီၢ်သ့ၣ်တဖၣ် ဝံၤဘျီန့ၣ်ဒီး ပကိးလၢ กู้ภัย တၢ်လၢ กู้ภัย န့ၣ်ဒီး တၢ်ကီတၢ်ခဲ ထံဒိၣ်ဃိၣ်ယွၤ မ့ၣ်အူအီၣ် ကၢၢ်လၤ တၢ်ဟးဂီၤဂီၤမ့ၢ်ကဲထီၣ်သ့ၣ်တဖၣ်န့ၣ် အါတက့ၢ်လၢပှၤသ့ၣ်တဖၣ်န့ၣ် ဘၣ်လဲၤမၤစၢၤတၢ်မး กู้ภัย န့ၣ် ကိးဝဲဒၣ်အမံၤလၢ เพชรเกษม ท่าสองยาง လၢအသုဝဲ မၤစၢၤတၢ်လၢလီၢ်ကဝီၤဖဲန့ၣ်န့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး ခံဖုသၢဖုန့ၣ် ပာ်ဖှိၣ်ထီၣ်အသး လဲၤဝဲဒၣ်တၢ်လီၢ်လၢကၠီဝါလ့ လၢအအိၣ်ဝဲဒၣ်လၢမဲၢ်တဝီအဟီၣ်ကဝီၤန့ၣ်လီၤ. ဝံၤဘျီန့ၣ်ဒီး ပၣ်ဃုာ်ဒီးတၢ် ပှၤဖံးစၢၤမၤစၢၤတၢ်တဘျုးဒူၣ်ညါတဲဝဲဒၣ် အသုဝဲန့ၣ်ဒီး ကူၣ်ထီၣ်ဖးလီၤဝဲဒၣ်လၢကဘၣ်လဲၤထုးထီၣ်က့ၤဝဲဒၣ်တၢ်ပိာ်မုၣ်လၢအလီၤတဲာ်သံတဂၤအံၤ ကကလဲၣ်န့ၣ်လီၤ. ပှၤလၢအလီၤတဲာ်န့ၣ်ဒီး မဟါတၢ်ကစီၣ်န့ၣ် AEC ASEAN News အလဲၤကွဲးဝဲဒၣ်အအိၣ်တၢ်လီၢ်ကမၣ် မဟါန့ၣ် အကွဲးဝဲဒၣ်အိၣ်လၢ โคราช ဘၣ်ဆၣ်နာ်က့ဒီးတမ့ၢ်ဘၣ်. တၢ်ပိာ်မုၣ်တဂၤန့ၣ် အအိၣ်ဝဲဒၣ်လၢ สุราษฎร์ธานี လၢ ภาคใต้ တကပၤန့ၣ် အမံၤလၢ စရိဆါ အသးအိၣ်ဝဲဒၣ် 22 နံၣ် ဟဲဟးဝဲဒၣ်လၢကၠီဝါလ့န့ၣ်ဒီး မ့ၢ်တၢ်လီၢ်လၢအမံၤဒိၣ်မး တၢ်လီၢ်ဖဲတၢ်တခွ့ၣ်တၢ်တခီၣ်န့ၣ်ဒီး အိၣ်ဝဲဒၣ် ดอยทุเล ม่อนคลุย ကၠီဝါလ့ အိၣ်ထဲတၢ်လီၢ်မံၤဒိၣ်လဲၤလဲၤလီၤ. အဃိန့ၣ်ဒီးပှၤ tourist လၢအအိၣ်လၢယိၤကီၢ်ပူၤအါတက့ၢ် လၢထံၣ်ဘၣ်ဝဲဒၣ်လၢတၢ်ဂီၤန့ၣ်ဒီး အဲၣ်ဒိးဟဲဟးလၢအနီၢ်ကစၢ် အဃိသတးဒီးန့ၣ် စရိဆါ တၢ်ပိာ်မုၣ်လၢ အအိၣ်လၢ สุราษฎร์ธานี တဂၤအံၤသနာ်က့ ဟဲဟးစ့ၢ်ကီးဝဲဒၣ်ဒီးအတၢ်အဲၣ်တီခွါ အဃိသတးဒီးန့ၣ်ဒီး ဒိတၢ်ဂီၤအဆၢကတီၢ်ခါခီၣ်တပျၢ်လီၤတဲာ်သံဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါန့ၣ် တဲဝဲဒၣ် ဘၣ် ပကတဲကလဲၣ် စၢလီၤဝဲဒၣ်ပျံၤန့ၣ် ထိၣ်တလ့ၣ်လီၤဝဲဒၣ်ဒ်သိးဒီး ကလဲၤတုၤဝဲဒၣ်လၢတၢ်ပိာ်မုၣ်တဂၤန့ၣ်အအိၣ် ကၠီ ဖးယီၤညါမး အမ့ၢ် 200 ညါ ဖးထီညါ မ့ၢ်ဝဲဒၣ်ကွၢ်ပူၤဖးယီၤတဲဝဲ ဝံၤဘျီန့ၣ်ဒီး ကဘၣ် ထိၣ်စဲးလီၤစ့ၢ်ကီးဝဲဒၣ်ဒီး မတၤလၢပကိးပျ့မးနီၤ လၢက ဆီလီၤဝဲဒၣ်တၢ်ပိာ်မုၣ်တဂၤန့ၣ် အကၠိၣ်ဝံၤဘျီန့ၣ်ဒီး ကဘၣ်ဘံတံၢ်ထီၣ်ဝဲဒၣ်အတၢ်တခါန့ၣ် ကဘၣ်ထိၣ်စဲးလီၤစ့ၢ်ကီးဝဲဒၣ်တၢ်တခါန့ၣ် တဂီၤညါအံၤ တဲဝဲဒၣ်ဂီၤဃီ 8 နၣ်ရံၣ်န့ၣ်ဒုး ပှၤစးထီၣ်တၢ်ဖံးတၢ်မၤလံ. ခါခါအံၤခီလၢယအိၣ်န့ၣ်ဒီး ဖဲယဖးတၢ်ကစီၣ်အဆၢကတီၢ်ခါန့ၣ် အနၣ်ရံၣ် 10 အမံးနံး 50 လံ. 8 နၣ်ရံၣ်တဂီၤညါအံၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ကစးထီၣ်တၢ်မၤ ဝံၤဘျီန့ၣ်ဒီး ကဘၣ်ထိၣ်စဲးလီၤသး ဒ်သိးဒီးကလဲၤတုၤဝဲဒၣ်လၢတၢ်ပိာ်မုၣ်လၢအသံကၠိၣ်အလီၢ်န့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ကကးအံၤ တဲဝဲဒၣ် ทั้งนี้ การดำเนินการของทีมกู้ภัยและหน่วยงานต้องมีการวางแผน รวมทั้งวางกำลังการแบกหาม หามเปลร่างผู้เสียชีวิตเป็นระยะระยะ ซึ่งไม่มีวิธีอื่นในการเคลื่อนย้ายกลางดอยสูง ဒီးတဲဝဲဒၣ်လၢကဘၣ်ပာ်လီၤဃာ်ဝဲဒၣ်ပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး တကတီၢ်တကတီၢ် ကျဲလၢအဂုၤအဂၤတအိၣ်ဘၣ် တဲဝဲဒၣ် အိၣ်နဘၣ်ထုးထီၣ်ကဒါက့ၤလၢလ့ခိၣ်န့ၣ်လီၤ. လဲၤတုၤလၢလ့ခံဒးဝံၤဘျီန့ၣ်ဒီး ဘၣ်စၢၤထီၣ်ဘျီဘျီန့ၣ် ဘၣ်ထုးထီၣ်က့ၤ ဝံၤဘျီန့ၣ် အဝဲတဲဝဲဒၣ်တၢ်လၢ ကၠီဝါလ့န့ၣ်ဒီး အိၣ်ဝဲဒၣ် တၢ်လီၢ်လၢအဘူးလီၤဝဲဒၣ်အသးဒီး မီၣ်ချွံ ထူလ့ တၢ်လီၢ်သ့ၣ်တဖၣ်န့ၣ် မ့ၢ်တၢ်လီၢ်လၢ အမံၤဒိၣ်ခဲလၢာ်ခဲဆ့လီၤ. ပှၤလၢ အဝဲအိၣ်လၢတၢ်လီၢ်အယံၤသ့ၣ်တဖၣ်န့ၣ်ဒီး အဲၣ်ဒိးဟဲဟးလိာ်ကွဲဖဲန့ၣ် ဒ်ညီနုၢ်အသိးန့ၣ်ဒီး တဲဝဲဒၣ်ပှၤကလဲၤ ဆီလီၤဃာ်ဝဲဒၣ်ပှၤတ့ၢ် ပှၤလဲၤစၢလီၤဝဲဒီးပှၤမံဝဲဒၣ်လၢအပူၤ ဒီးမ့ၢ်တၢ်လီၢ်လၢတၢ်ဘံ ဒီးလီၤပျံၤဒိၣ်မး တဲဝဲ မ့ၢ်တအိၣ်ဒီးတၢ်ပလီၢ်တၢ်ပဒီဘၣ်န့ၣ်ဒီး တၢ်ဘၣ်ဒိဘၣ်ထံးဒ်အံၤကဲထီၣ်သးသ့ အပူၤကွံာ်န့ၣ်ဒီး တဲဝဲဒၣ်ပှၤဘၣ်ဒိဒီးပှၤသံလၢ တၢ်လူၢ်တၢ်တြီၤကစၢၢ်ကလိတၢ်တခွံၣ်တၢ်တခိၣ်န့ၣ် တဘျုးဂၤလံ. အဃိန့ၣ် ဟ့ၣ်ပလီၢ်က့ၤဝဲဒၣ် ပှၤလၢအပုၢ်ကၠီၤန့ၢ်ပှၤ tourist အတၢ်ဖိတၢ်လံၤသ့ၣ်တဖၣ်မ့ၢ်ဂ့ၤ, ပှၤလၢအကဲ guide သ့ၣ်တဖၣ်မ့ၢ်ဂ့ၤ, ဒီး တဲဝဲဒၣ်လၢကဟ့ၣ်ပလီၢ်ဝဲဒၣ်ပှၤလၢ အလဲၤဟးလိာ်ကွဲသ့ၣ်တဖၣ်န့ၣ်မး လၢဟးန့ၣ်ဒီးကအိၣ်ဒီး တၢ်ပလီၢ်ပဒီတစဲးဖိ မၤပူၤကွၢ်ပူၤဒိၣ်ဒိၣ်လၢကဲၣ်ဆိးတဂ့ၤ. ဝံၤဘျီလၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲဒၣ် တဲဝဲ ล่าสุด ได้มีการโรยตัวถึงจุดก้นเหว เพื่อเตรียมมัดร่างนักท่องเที่ยวสาว เข้ากับเปลสนาม เตรียมเคลื่อนย้ายสู่ปากยอดดอยทันที တဲဝဲဒၣ်ခဲခါအံၤ ဖဲတၢ်ကစီၣ်ကွဲးလီၤဝဲဒၣ် ဖဲအပူၤကွံာ်တနၣ်ရံၣ်ဘျဲၣ်ဘျဲၣ်အံၤန့ၣ်ဒီး တဲဝဲဒၣ်လၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ် စးထီၣ်လၢမုၢ်ဂီၤလံ ခဲခါအံၤန့ၣ်ဒီး ထိၣ်စဲၤလီၤအသး တုၤဝဲဒၣ်လၢ တၢ်ပိာ်မုၣ်တဂၤလီၤတဲာ်သံအလီၢ်လံ. အဃိသတးဒီးန့ၣ်ဒီး ခဲခါအံၤ ကဘၣ်တၢ်စၢထီၣ်ဝဲဒၣ်တၢ်ပိာ်မုၣ်တဂၤန့ၣ် အကၠိၣ် ဝံၤဘျီန့ၣ်ဒီး ကဘၣ်တၢ်ထုးထီၣ်က့ၤဝဲဒၣ်လၢကစၢၢ်ခိၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး မၤတဘၣ်ဘၣ် တၢ်လၢတၢ်ဟးလိာ်ခိၣ်လိာ်ကွဲလၢ လ့ခိၣ်လၢတၢ်ကန့ၣ်မ့ၢ်န့ၣ်ဒီး ဘၣ်အိၣ်ဒီးတၢ်ပလီၢ်ပဒီစဲးဃဲၤလီၤ. မ့မ့ၢ်ယဲဒၣ်ဒီးတၢ်လီၢ်ထီၣ်ထီမ့ၢ်ဒီး ယၤတဖီၣ်လိာ်သးဘၣ် ယသးကလုၢ် ယအိၣ်လၢတၢ်ဖးထီခိၣ် ယကွၢ်လီၤတၢ်တဘူၣ်ဘၣ်. အဃိသတးဒီးန့ၣ် ကစၢၢ်ကလိတၢ်ဘံတဆံဘံတဆဲးယၤန့ၣ် ယတပာ်ကြီလၢပှၤကျါဘၣ်. ဘၣ်မနုၤဃိသတးလဲၣ် တၢ်လၢနလဲၤလၢတၢ်ဘၣ်ယိၣ်အလီၢ်န့ၣ်ဒီး နသးသမူအိၣ်ဒီးတၢ်ဘၣ်ယိၣ်က့လီၤ. ဘၣ်ဘျီန့ၣ်ဒီး ဘှ့ၣ်မုၢ်ပကၠီ တၢ်ဘျ့ဒိၣ်ခိၣ်ဒိၣ်ဆံး တပာ်သူၣ်ပာ်သးဘၣ် ကၠီၤကျံကၠီၤကျီၤ နတမ့ၢ်လၢနကၠီၤမုၢ်ဂၤဘၣ်ဂ့ၤ နခီၣ်တပျးနငွေလီၤသ့လီၤ တၢ်တခါန့ၣ်. အဃိသတးဒီးန့ၣ်ဒီး မၤတဘၣ်ဘၣ် သံလံ. ဒီးယဆိကမိၣ်ဒၣ် မ့မ့ၢ်ကါအံၤဒုး တနံၤညါဒုး ဘၣ်ဒီးပှၤထုးထီၣ်အကၠိၣ်ကန့ၣ်လီၤ. တမံၤဂ့ၤတလၢ်ဂ့ၤဒီး တၢ်ကစီၣ်မ့ၢ်ဟးထီၣ်ဘၣ်ဖုးတခါခါဒီးန့ၣ်ဒီး ယကဒုးသ့ၣ်ညါကဒီးတံၤဖိသကိးဖိသ့ၣ်တဖၣ် ကွ့ၢ်ကွ့ၢ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.